အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel အသီတနံၤ လၢတနံၤညါအံၤ July 27 သီ 2026 ဟါလီၤခီ တၢ်ကစီၣ်အတၢတဘိန့ၣ်လီၤ. ကတဲဝဲဒၣ်တၢ်ဂ့ၢ်ပိာ်ထွဲတစဲးဖိလၢ တၢ်ဘှ့ၣ်တၢ်ဘှီၣ်ဒိၣ်မးတမူတကိးသ့ၣ်နီၤ လၢ Iran ဒီးအမဲရကၤဘၢၣ်စၢၤ, တၢ်ဘှ့ၣ်တၢ်ဘှီၣ်လၢဘၣ်ဃးလၢ air strike မ့ၢ်နီၤ, အဝဲသ့ၣ်ခးလိာ်သးလၢကလံၤကျါ, စၢၤလိာ်သးလၢမ့ၣ်ပိၢ်, စၢၤလိာ်သးလၢမျိာ်သ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ် ခီပညီခဲန့ၣ် အိၣ်ပတုာ်ဝဲဒၣ် သၢသီလံနီၤ, ခံနွံခးလိာ်သးဝံၤဒီး အိၣ်ပတုာ်ဝဲဒၣ်န့ၣ်သၢသီလံဒီး တၢ်အဆၢတထီၣ်ဝဲဒၣ်လီၤတံၢ်လီၤဆဲးဘၣ်, မ့ၢ်အလိၣ်ကလဲၣ်, ဘှ့ၣ်ဘှီၣ်တၢ်လဲၣ်, မ့ၢ်ပတုာ်ညီဖှၣ်တၢ်, မ့ၢ်ပတုာ်ဆီၣ်ဒီးဧါ, မ့ၢ်တၢ်ကစီၣ်ဒီးဃုထၢသးလီၤဒီးလၢမ့ၢ်အမဲရကၤ အမဲရကၤအမျိာ်လီၤစှၤဟီ, မ့ၢ်အကျိချံလီၤစှၤဟီ, တၢ်ဘၣ်ဒိဘၣ်ထံးအါ, မနုၤမတၤသ့ၣ်တဖၣ်န့ၣ်ဒီး ဟဲထီၣ်ဝဲဒၣ်လၢတၢ်ကစီၣ်ပူၤ ဒ်သိးပတဲန့ၢ်လိာ်သးအသိးဒီးသုထံၣ်အသိးန့ၣ်လီၤ. ဘၣ်ဆၣ်သနာ်က့ဒီး သမူသကိးသ့ၣ် တၢ်တလီၤတံၢ်တလီၤဆဲးဘၣ်န့ၣ် ခဲကဲယကဒုးနဲၣ်သုတၢ်ဂ့ၢ်ခိၣ်တီတစဲးဖိနီၤ. လၢအံၤ ယဖုထြၢ မၤဝဲဒၣ်ထံဆးန့ၣ်, န့ၣ်တဲအဝဲပာ်လီၤအီၤ, ပှၤဝဲအံၤန့ၣ် မုၢ်နီၢ်လီၤ, တဲဝဲဒၣ်လၢ ဘှ့ၣ်ဘှီၣ်ဘၣ်ဆၣ်သနာ်က့န့ၣ် လၢတခါန့ၣ် တဲဝဲဒၣ်ကဲအံၤနီၤ, Donald Trump တဲဝဲဒၣ်လၢ ခီပညီခဲကဲန့ၣ် ဘၣ်ဃးလၢအဝဲသ့ၣ်ပတုာ်ဝဲဒၣ်တၢ်ခးဒီး Iran န့ၣ်, ဒီး Tehran န့ၣ်, ခီပညီန့ၣ် အဝဲကအိးထီၣ်ဝဲဒၣ်ကျဲလၢထံရူၢ်ကီၢ်သဲး ကဟဲက့ၤကၠီၤဝဲဒၣ် တၢ်မုာ်တၢ်ခုလၢစီၤနီၢ်ခိၣ်အသီတဝီကဒီး, ဘၣ်ဆၣ်သနာ်က့န့ၣ်ဒီး Iran Foreign Minister တဲဝဲဒၣ်ကဲလဲၣ်နီၤ, တဲဝဲဒၣ် there are no talk နီၤ, there are no talk underway ခီပညီခဲကဲန့ၣ် အဝဲသ့ၣ်တတဲတၢ်နီတမံၤဘၣ်နီၤ. ဟီၣ်ခိၣ် Donald Trump န့ၣ် အိၣ်ဝဲပတုာ်ဖုးဝဲဒၣ် strike မ့ၢ်နီၤ, ပတုာ်ဖုးဝဲဒၣ်တၢ်ခးအံၤန့ၣ် ကဲထီၣ်ပှၤတၢ်ဆိကမိၣ်ကိးဂၤဒဲး, ဘၣ်ဆၣ်သနာ်က့န့ၣ် ဒီးတဲန့ၣ် မ့ၢ်တၢ်စုဒၣ်ဝဲလီၤစှၤဟီဧါ, မ့ၢ်အီၤဒ်န့ၣ် က့ၤက့ၤတဲတၢ်ဟီဧါနီၤ, ကဘၣ်အိၣ်တခါခါ တအိၣ်နီတခါဘၣ်ဒီးတမ့ၢ်ဘၣ်. နာ်က့န့ၣ် Trump ဒ်န့ၣ် အမ့ၢ်တဲဝဲတၢ်စုဒၣ်ဝဲလီၤတကိးဒီးအတဂ့ၤဘၣ်. ဒီးအဘၣ်တဲဝဲဒ်လဲၣ်, အဘၣ်တဲလၢခီဖျိသးလၢခဲအံၤန့ၣ် ပက့ၤအိးထီၣ်ဝဲဒၣ်ကျဲ, ပက့ၤအိးထီၣ်ဝဲဒၣ်တြဲ ဒ်သိးလၢ ဘၣ်ဃးလၢ talk မ့ၢ်နီၤ, က့ၤက့ၤတဲကဒီးတၢ်. ဘၣ်ဆၣ်သနာ်က့န့ၣ် လၢ foreign minister လၢ Iran တခီပၤတဲဝဲဒၣ်ဒ်လဲၣ် no talk မ့ၢ်နီၤ, တဲတၢ်နီတမံၤဘၣ်ခဲအံၤနီၤ. ဒီးပမ့ၢ်လဲၤကွၢ်ဝဲလၢတၢ်ကစီၣ်န့ၣ် အတအိၣ်စ့ၢ်ကီးဘၣ်. အဃိန့ၣ် we will never နီၤ, we never allow the United States to determine the timing of war and peace မ့ၢ်နီၤ. ဒီးအဝဲတဲစ့ၢ်ကီးဝဲဒၣ်လၢ ခီပညီတၢ်ဒုးမ့ၢ်ဂ့ၤ, တၢ်မုာ်တၢ်ခုၣ်မ့ၢ်ဂ့ၤ, ဒီးတၢ်ဆၢတဲာ်ဝဲတၢ်ဆၢကတီၢ်မ့ၢ်တနွံဧါခံနွံဧါ တလါခံလါနီၤ, ခီပညီန့ၣ် အဝဲသ့ၣ်တပျဲဝဲဒၣ်အမဲရကၤန့ၣ်လၢကမၤဝဲဒၣ်တၢ်ဆၢတဲာ် လၢခီပညီကမၤတၢ်ဒုးမ့ၢ်ဂ့ၤ, ကမၤဝဲဒၣ်တၢ်မုာ်တၢ်ခုၣ်မ့ၢ်ဂ့ၤဘၣ်. တၢ်တဲန့ၣ် လၢတဂၤန့ၣ်ကဲတ short စ့ၢ်ကီးဘၣ်န့ၣ်လီၤ. ကဲဖဲဖဲအံၤန့ၣ် ယက ထံအံၤ အဝဲတဲဝဲဒၣ်လၢခီပညီတဲ ခဲခဲအံၤန့ၣ် အမဲရကၤဒီး Tehran နီၤ, စံးဒၣ်န့ၣ် အမဲရကၤဒီး Iran န့ၣ်နီၤ အိၣ်ဝဲဒၣ်လၢ talk နီၤ, good thing can happen နီၤ, လီၤဂာ်ဒ်သိးလၢ အပှၤခံဂၤမ့ၢ်က့ၤတဲသကိးတၢ်ဒုး လီၤဂာ်လၢ ကွၢ်ထီၣ်ဝဲဒၣ်မုၢ်ကွၢ်ထီၣ်ဝဲဒၣ်လါကပီၤထီၣ် တၢ်မုၢ်လၢ်အိၣ်ဝဲဒၣ်လၢတၢ်ဒုးကဝံၤသ့သ့နီၤ. အဃိန့ၣ်န့ၣ် US President Donald Trump တဲဝဲဒၣ်ကဲန့ၣ် we were having a good talk နီၤ, တဲဝဲဒၣ်ခဲခဲန့ၣ် ပတဲသကိးတၢ်လီၤ, ပတဲဒၣ် တၢ်ခဲလၢာ် good talk လီၤမ့ၢ်နီၤ, တၢ်ခဲလၢာ်န့ၣ်လဲၤသးလၢအဂ့ၢ်အကျိၤနီၤ, ဘၣ်ဆၣ်သနာ်က့ဒီးတဲဝဲဒၣ် အဝဲ Trump တဲဝဲလဲၣ်, ဘၣ်ဆၣ်သနာ်က့ဒီးအဝဲ ခီပညီ Iran န့ၣ်နီၤ အမ့ၢ်ပာ်လုၢ်ပာ်ကဲဝဲဒၣ် အမ့ၢ်တ take ဝဲဒၣ် တၢ်တဲတဝီညါအံၤအသီတဘျီကဒီးလၢမူးမူးနီၢ်နီၢ်ဘၣ်န့ၣ်နီၤ, ခီပညီ အဝဲသ့ၣ်ကဟဲက့ၤ မ့ၢ်ဂ့ၢ်လိာ်ဝဲဒၣ်မနုၤမတၤဒီး အဝဲသ့ၣ်ကဟဲက့ၤခးလီၤဒီးသး အသီတဘျီက့ၤ ကိးသ့ကိးဆၢကတီၢ်ဒဲးလီၤမ့ၢ်နီၤ, အဲၣ်ဒိးတဲဝဲဒၣ်ကဲန့ၣ်, အဃိန့ၣ်ဒီးတဲဝဲဒၣ်လၢ good talk နီၤ, good thing will happen ဒီးလံဒီး မၤဒံမၤဒါတဲဝဲဒၣ်က့ၤက့ၤခးဒီးလံ, လၢတၢ်ဒ်အံၤ လၢတၢ်ဒ်အံၤအဖီခိၣ်န့ၣ် မူတကိးသ့ၣ် အကဲဝဲဒၣ် weak leadership, weak political skill နီၤ, ဒီး weak war နီၤ, ပကွၢ်ကဒါလၢတုၤနာ်က့န့ၣ် အဝဲဒုး bold language ဘၣ်ဆၣ်သနာ်က့န့ၣ် ဒ်သိးပတဲလၢဒူၣ်န့ၣ် အခီၣ်လၢခိၣ်တလီၤကၢ်ဒံးဘၣ်နီၤ, ဒီးမၤလၢမၤက့ၤ က့ၤကွၢ်ဒီးလၢခါဒီး တဲကဒီးဝဲဒၣ်လၢ ဟီၣ်ခိၣ် Donald Trump န့ၣ်နီၤ အဝဲမူဝါကဒီးလံနၤဧၢ, အဝဲန့ၣ်ဒုးပလီၢ်ဒီးလံနီၤ, တဲဝဲဒၣ်ဒုးပလီၢ်ဝဲဒၣ်လၢ တဲဝဲဒၣ်ဒ်လဲၣ်ဒ်လဲၣ်န့ၣ် ခီပညီ of return to strong military action နီၤ, ခဲခဲဒ်ပပတုာ် ခံသီသၢသီ သုတနၢ်ဟူဝဲဒၣ်တၢ်သီၣ်တၢ်သဲဘၣ်, သနာ်က့န့ၣ် ပကဟဲက့ၤကဒါက့ၤ action, military action မ့ၢ်နီၤ, ကဟဲက့ၤခးဒၣ်အသီတဘျီဖဲလဲၣ်ဖဲလဲၣ်န့ၣ် သ့ၣ်ညါလီၤတံၢ်ဘၣ်, ဖဲဒၣ်လၢ ခီပညီန့ၣ် Iran န့ၣ် အ diplomacy မ့ၢ် fail မ့ၢ်နီၤ, စံးဒၣ်န့ၣ် အဝဲသ့ၣ်တဲတၢ်မ့ၢ်တကဲထီၣ်ဒီးဝဲဒၣ်အသီတဝီဘၣ်န့ၣ်လီၤ, အလီၤတံၢ်လံ, တဲ တဲဒီးဝဲ တဲမ့ၢ်တကဲထီၣ်ခး ခးခးခးတကဲလီၤ အိၣ်ဘှံးလီၤတဲကဒီး, တဲတဲတဲလီၤဒုးဝဲဒၣ်တဲတဲတပျၢ်လီၤဒုး အမ့ၢ်တကဲထီၣ်က့ၤခးဒီး ဒ်သိးပထံၣ်တ့ၢ်အသိးလီၤ တမ့ၢ်တၢ်အသီလၢၤဘၣ် တဘျုးဝီလံနီၤ, စးထီၣ်လၢမဟူက 2025 ပကိးဝဲဒၣ် Midnight Hammer တၢ်ဒုး 12 သီန့ၣ် လံလံမ့ၢ်နီၤ သုမ့ၢ်ပာ်သူၣ်ပာ်သး အဃိသတးမ့ၢ်ဒ်န့ၣ်သၢပျီဒီးအလါ Middle East နီၤ ဝံထီၣ်ခၢၣ်သးနာ်က့န့ၣ် အဝဲ တၢ်ကဒံဒံတၢ်ကဒါဒါနီၤ အဝဲဒၣ် back forward back forward ဖဲလီၤဒီးတၢ်တဂၢၢ်တကျၢၤဘၣ်န့ၣ်သ့ၣ်ညါလီၤမ့ၢ်နီၤ ဒီးအဝဲဖိစ့ၢ်ကီးဝဲဒၣ်တၢ်ဂီၤလၢအံၤနီၤ ခီပညီခဲန့ၣ် ဖုထြၢၣ်န့ၣ် တဲဝဲဒၣ်လၢ သးကဲထီၣ်ဝဲဒၣ် အဝဲဖိးလီၤဝဲဒၣ် Truth Social နီၤ သုမ့ၢ်လဲၤကွၢ်တၢ်လၢအဝဲအ social media Truth Social န့ၣ် ဖိးလီၤဝဲဒၣ် တၢ်မျိုးမျိုးနီၤ ဖိးလီၤတၢ်ဘၣ်ခါခါန့ၣ်ကွၢ်န့ၣ် အသူတအိၣ်သးတအိၣ်အလီၤနံၤ ဘၣ်ဆၣ်န့ၣ် အကစၢ်န့ၣ် ဖံခူမ့ၢ်နီၤ အကစၢ်န့ၣ် ဖံဝဲဒၣ်လၢအသးဝဲဒၣ်န့ၣ် ဟီၣ်ခိၣ်ချၢဒီဖျၢၣ်သ့ၣ်န့ၣ် ထံၣ်သးထံၣ်သးက့ အနီၢ်ကီၢ်ဒီးပှၤထံၣ်အီၤတထံၣ်သ့ အကစၢ်တထံၣ်လိာ်သးအံၤမ့ၢ်နီၤ Guardian of the World နီၤ Guardian of the World စံးန့ၣ် ပှၤလၢအကဟုကယာ်ဟီၣ်ခိၣ်နီၤ ပှၤလၢအမၤမုာ်မၤခုၣ်ဟီၣ်ခိၣ်နီၤ ဘၣ်ဆၣ်န့ၣ်တနံၤနံၤ ပတထံၣ်တၢ်မုာ်တၢ်ခုၣ်တၢ်ကဟုကယာ် ပထံၣ်ထဲတၢ်အ့ၣ်လိာ်ဆိးက့ၤ တၢ်ဒုးတၢ်ယၤဒီး ဟးဃုတၢ်အ့ၣ်လိာ်ဒီးမၤပံၤပူၤဒၣ် မ့ၢ်လၢစံးဘှီယဲတၢ်ဒုးဖဲန့ၣ် တၢ်ခိတၢ်သွဲတၢ်ဒုးဖဲန့ၣ် မနုၤမတၤဖဲန့ၣ်မ့ၢ် ဘၣ်ဆၣ်န့ၣ်အကစၢ်န့ၣ် ကိးလီၤသးလၢ Guardian of the World နီၤ မ့မ့ၢ်ပလံာ်ဒ်ပလံာ်ခိၣ်ခိၣ်ကတၢၢ်လၢဟီၣ်ခိၣ်ချၢ ကဟုကယာ်ဝဲဒၣ်အမဲရကၤ ကဟုကယာ်ဝဲဒၣ်ဟီၣ်ခိၣ်ချၢဒီဖျၢၣ်ကန့ၣ်မ့ၢ်နီၤ ဒီးဘၣ်ဘျီကစၢ်တဲဝဲဒၣ်သးကဲ Guardian တကဲလၢၤဘၣ် သးကဟုကယာ်ဝဲဒၣ် Europe တကဲလၢၤဘၣ် ခဲခဲလီၤဒီးမၤဒီး Guardian of the World နီၤ အဝဲတဲဒီးဝဲဒၣ်ကန့ၣ် ဒီးလၢဂီၤလၢတဘ့ၣ်မၤထီၣ်ဝဲဒၣ် Is our oil taken now နီၤ အဝဲအံၤမ့ၢ်ဝဲဒၣ်ပ သိချံခဲခဲအံၤန့ၣ်လီၤ ခီပညီတၢ်ကဘီတရဲအဝဲ ချံတမ့ၢ်ဘၣ် ကဘီတရဲအဝဲတီဝဲဒၣ်သိ tanker မ့ၢ်နီၤ တီဝဲဒၣ်သိဒၢ သိဒၣ်ကံၤသ့ၣ်တဖၣ်န့ၣ်ဖီခိၣ်နီၤ တဲဝဲဒၣ် it is our နီၤ အဝဲအံၤမ့ၢ်ဝဲဒၣ်ပ our oil မ့ၢ်ဝဲဒၣ်ပသိ tanker ပသိဒၢသ့ၣ်တဖၣ်ခဲခဲလံန့ၣ်လီၤ. န့ၣ်ခီဒ်န့ၣ် တမံမီၢ်ဘၣ်နီၢ်ကဲးဒံးဘၣ် လဲၤခးဝဲတမီၢ်အံၤန့ၣ် တလဲၤယီၢ်လီၤဘၣ်ဝဲ ခိၣ်နီထံၣ်ဒံးဘၣ်သနာ်က့န့ၣ် အဝဲလၢ AI တၢ်ဂီၤမ့ၢ်နီၤ အဝဲမၤထီၣ်ဝဲဒၣ် AI တၢ်ဂီၤဒ်သိးလၢ promote လိာ်သး ခဲခဲန့ၣ် မ့ၢ်ဝဲဒၣ်ပသိလံန့ၣ်လီၤ. အဝဲဖျါရှဲလီၤနမူတကိးသ့ၣ်နီၤ အဝဲလီၢ်ကီၢ်ပှၤသိနီၤ ကွၢ်လဲၤကွၢ်က့ၤန့ၣ် နမူတကိးသ့ၣ် တၢ်ဒုးတၢ်ယၤလၢ Iran ဒီးအံၣ်စရ့လးဒီးအမဲရကၤစးထီၣ်သးန့ၣ် အတၢ်က့ၤန့ၣ် nuclear လီၤ နတဲလဲၤတဲက့ၤန့ၣ် nuclear လီၤ ဘၣ်ဆၣ်သနာ်က့န့ၣ် nuclear လၢ အတလီၤတံၢ်တလီၤဆဲး nuclear အိၣ်တက့ၢ်က့ၢ်တအိၣ်က့ၢ်က့ၢ် ဒ်သိးပတဲန့ၣ် တဲဝဲဒ်န့ၣ်ဒီး အ proof တအိၣ်လီၤတံၢ်လီၤဆဲးစ့ၢ်ကီးဘၣ်လၢ Iran န့ၣ် တ့ဝဲဒၣ် nuclear လီၤ တ့ထီၣ်ဝဲဒၣ်လံဒီးကတ့ထီၣ်ဝဲဒၣ်လီၤဧါနီၤ အအိၣ်ဝဲဒၣ်လၢ တၢ်တလီၤတံၢ်တၢ်တလီၤဆဲး အတမၤသးဒ်သိးလၢ North Korea ဘၣ်. North Korea န့ၣ် ရှဲရှဲပျီပျီလီၤ တ့ဒီးတဲတ့လီၤ အိၣ်ပာ်ဒီးတဲအိၣ်ပာ်လီၤ. အမဲရကၤလဲၤထီၣ်ဘူးမးတဘူၣ်ဘၣ်နီၤ လ့ဒိၣ်တ့တ့တ့တမ့ၢ်မ့ၢ်သ့ၣ်ညါဘၣ်နီၤ ဘၣ်ဆၣ်သနာ်က့လၢကတ့လိၤလိၤတတ့လိၤဒီးပှၤလဲၤဘီပှၤလဲၤခးမ့ၢ်ဧါ. အဃိန့ၣ် တၢ်ဂ့ၢ်စးထီၣ်သးန့ၣ်လၢ nuclear တၢ်ဂ့ၢ်လီၤ. ပှၤဘၣ်ယိၣ်လၢ Iran ကတ့ထီၣ် nuclear ဒီးပှၤလဲၤဘီအီၤ ဒီးအတမ့ၢ်အခီၣ်ထံးန့ၣ် တၢ်ဒုးလၢအစးထီၣ်သးန့ၣ် တမ့ၢ်လၢအလဲၤကလီကီဝဲဒၣ် Iran သိဘၣ်. ဒီးအတမ့ၢ်စ့ၢ်ကီးဝဲဒၣ်လၢ regime change ဘၣ်. အမဲရကၤလၢ sorry, Iran အထံရူၢ်ကီၢ်သဲးအသနူတၢ်ပၢတၢ်ပြးဆီတလဲတမ့ၢ်ဘၣ်. အစးထီၣ်သးအမိၢ်ပှၢ်န့ၣ်န့ၣ် nuclear လီၤ. မၤလဲၤမၤက့ၤလီၤ အါလီၢ်ကီၢ်ဒီး regime change မၤလဲၤမၤက့ၤအါထီၣ်ဒီး အတၢ်လီၢ်ကီၢ်အါထီၣ်မ့ၢ်နီၤ. မၤလဲၤမၤက့ၤလီၤတဲဝဲဒၣ် လီၢ်ကီၢ်ကဒီးဝဲဒၣ် Iran အသိ ဒ်သိး Venezuela မ့ၢ်မ့ၢ်နီၤ. ဒီးမၤဝဲဒၣ်နကွၢ်ပှဲၤခါဒီး အတၢ်တန့ၢ်နီတခါဘၣ်. တမီၢ်အံၤမ့ၢ်နီၤ. Regime change တဆ့ၣ်ဘၣ် တမူကီၢ်သ့ၣ် မတၤဂၤ fail လီၤန့ၣ် သုကစၢ်က့ၤဆိကမိၣ်ဂ့ၤမ့ၢ်နီၤ တၢ်စံးဆၢန့ၣ်အိၣ်လၢသုကစၢ်အိၣ်လီၤ. ဒီးကဲအဝဲသိလီၢ်ကီၢ်သိလီၢ်ကီၢ်သိတန့ၢ်ဘၣ်ဝဲဧါ. အဂုာ်ကျဲးစၢးဝဲဒၣ်တပှၢ် သနာ်က့ခဲအံၤတန့ၢ်ဘၣ်ဝဲဒံးဘၣ်. အလီၢ်ကီၢ်ဝဲဒၣ်ကိးန့ၣ် Iran အကိးလၢပာ်ကီၤသိ ဆှၢသိသ့ၣ်တဖၣ်န့ၣ် ကိးဖဲန့ၣ်တဒူၣ်ဖျၢၣ်ညါ. လီၢ်ကီၢ်ဝဲဒၣ်လၢကလဲၤဟံးဝဲဒၣ်ဒီးကန့ၢ်ဘၣ်သိဒီးကဆါဘၣ်ဝဲကန့ၣ်မ့ၢ်န့ၣ် အန့ၢ်ဧါ အတန့ၢ်ဒံးဘၣ်. ဘၣ်ဆၣ်န့ၣ်ဂုာ်ကျဲးစၢးဝဲဒၣ်အဖၢမုၢ်လီၤ. ဘၣ်သ့ၣ်သ့ၣ်ကန့ၢ်ဧါသ့ၣ်ဆူမဲာ်ညါ နကဲလီၤလီၤဆဲးက့တန့ၢ်ဒံးဘၣ်. ဒီး nuclear မ့ၢ် ဒ်သိးပတဲန့ၣ် ခးတပှၢ်လီၤ တဲဝဲ nuclear လီၢ်ဟးဂီၤလံ ဟးဂီၤလံဧါ. အတဟးဂီၤဒံးဘၣ် မ့ၢ်ဟးဂီၤကတလိၣ်လဲၤခးလၢၤဘၣ်. ကဲလၢအကတၢၢ်န့ၣ် ကဟိၣ် Donald Trump တဲဝဲဒၣ်ဖဲအံၤ ကတဲသးမ့ၢ်နီၤ အတဲဝဲဒၣ်ခံထံၣ် အစံးဆၢဝဲဒၣ်မ့ၢ်နီၤ sorry အဲၣ်စံးအီတၢ်ကစီၣ်ပာ်ဖျါဝဲဒၣ်လၢ ဒ်သိးပတဲန့ၣ် ယကက့ၤကၠီးကဒါဝဲဒၣ် ယတၢ်ဂီၤမူအအိၣ်ပလီၢ် အတၢ်ခါအံၤနီၤ ယကက့ၤကၠီးဒၣ်တၢ်ဂီၤမူ အဲၣ်စံးအီတၢ်ကစီၣ်ပာ်ဖျါဝဲဒၣ်ကဲအံၤ နီၣ်ဂံၢ်တၢ ဘၣ်ဃးဝဲဒၣ်ဒီး New York Times တၢ်ကစီၣ်ပာ်ဖျါဝဲဒၣ်လၢ အဝဲကီၢ်ခိၣ်ခံ General Caine ဘၣ်ဒီးအဝဲ General လၢအမၤမူဒါလၢ Middle East သုးခိၣ် CENTCOM မ့ၢ်နီၤ Central Command ဒီးတဲသကိးဒၣ်လၢဟံၣ်ဝါ တဲသကိးဒၣ်ဒီးဖုထြၢၣ်ဖဲမုၢ်ယဲၢ်နံၤအပူၤကွံာ်တထံၣ်ဃီ ဒီးဝဲဒၣ်ဖုထြၢၣ်န့ၣ် မၢပှၤပတုာ်ဝဲဒၣ် strike နီၤ ခးဝဲဒၣ် Iran တဘျီဃီ ပတုာ်ခးဝဲဒၣ် Iran တဘျီဃီဒီး Iran နာ်က့လၢန့ၣ် ပတုာ်စ့ၢ်ကီးလီၤ တၢ်အဝဲန့ၣ်လီၤဘှံးယဲ နလီၤဘှံးယဲလီၤဘှံးလီၤ အိၣ်ဘှံးဧါ မ့ၢ်အိၣ်ဘှံးဒီးအိၣ်ဘှံးကဲ ပကအီၣ်ဝဲဒၣ် အီၣ်လီၤဝဲဒၣ်ယကဲထံနီၤ ဃုအိၣ်ခုၣ်အိၣ်ကဘၣ်လိာ်သးကဲဖိနီၤ ဘၣ်သ့ၣ်ဂံၢ်မ့ၢ်ထီၣ်ဒီးဟဲက့ၤကဒါနတိယၤတိကဒီးကဲတမံၤန့ၣ် ဒ်သိးမၤညီနုၢ်ဝဲသိးန့ၣ်မ့ၢ်နီၤ ဒီး သုကွၢ် Iran ဒီးအမဲရကၤဒုးလိာ်သးန့ၣ် အဒ်သိးပှၤထိလိာ်သး ပှၤကညီန့ၣ်တမူကီးသ့ၣ် အ့ၣ်လိာ်သးဖဲအ့ၣ်လိာ်သး ခးလိာ်သးဖဲခးလိာ်သးန့ၣ် အကဲ အအိၣ်ဒီးတၢ်ဆၢကတီၢ် တၢ်ခဲလၢာ်န့ၣ် အအိၣ်ဒီးတၢ်ဆၢကတီၢ်လီၤ. အအိၣ်ဒီးတၢ်ဆၢကတီၢ် ဒီးအအိၣ်ဝဲဒၣ်ဒီး ideology လီၤ. ဖဲတၢ်ဆၢကတီၢ်တလံၤမံၤလၢအဝဲသ့ၣ်ဂီၤလၢၤဘၣ်န့ၣ် ကဲဒုးဒုးတုၤသံ ခးခးတုၤသံ ထိထိတုၤလၢ စုကါခီၣ်ကါသံ, ဒီး ideology တအိၣ်ဘၣ် ကန့ၣ်မ့ၢ်န့ၣ် ဒ်သိးပတဲန့ၣ်မ့ၢ်နီၤ အဝဲနကွၢ်ဆိပှၤထိလိာ်သးလၢ state ခိၣ်မ့ၢ်ဂ့ၤ ပှၤ တၢ်မုၢ်တၢ်မနုၤန့ၣ် ပှၤလံာ်မ့ၢ်န့ၣ် အဝဲသ့ၣ်တၢ်ဆၢကတီၢ် ကဲ တရီန့ၣ်ပှဲၤမံးနံး, တရီန့ၣ်ပှဲၤမံးနံး ကဲနဂၤမ့ၢ်လီၤဃံၤလၢဘျီန့ၣ် ကဲဒ်သိးလၢ သုတလၢတဂ့ၤအဂီၢ်န့ၣ် ideology န့ၣ် ဘၣ် break ဝဲမ့ၢ်ဧါ, ခဲကအုဒီး နဒခံပုၢ်မဲာ်သၣ်တကွီၤဒီး အဝဲဒၣ် မဲာ်တကွီၤသုတၢ်သုတကၢဘၣ်အဃိန့ၣ် မ့ၢ်တတုၤလၢအပတီၢ်ထဲန့ၣ်ဘၣ်န့ၣ် ideology ဘၣ် break အတၢ်ဟီန့ၣ် တမ့ၢ်ဖိစါယံၤဘၣ် ဒုးလၢအဆၢကတီၢ်ဒီး တၢ်ပာ်ပနီၣ်စ့ၢ်ကီးဘၣ် အခီၣ်ထံးခါဒုးပာ်ပနီၣ်ဘှဲန့ၣ် မ့ၢ်လွံၢ်နွံဧါ မ့ၢ်ယဲၢ်နွံဧါ နာ်က့တၢ်န့ၣ်တနွံဧါဒုးပတတဲလၢၤဘၣ်, လွံၢ်လါယဲၢ်လါလံမ့ၢ်နီၤ, ဒ်န့ၣ်အသိး ideology ဖဲလဲၣ်, ideology ဒီးလၢကပြဲးအဝဲသ့ၣ်ကတဲတအိၣ်ဘၣ် နာ်က့ပှၤလၢအကျဲၤန့ၣ် စၢၤတၢ်လၢတၢ်မုာ်တၢ်ခုၣ်ဒ်သိးပှၤခံဂၤကဝံၤဝဲဒၣ်နာ်က့န့ၣ် ဒီးပတဲမ့ၢ် Qatar မ့ၢ်အဝဲဒၣ် Pakistan မ့ၢ်အဝဲ Oman နီၤ ဂဲၤလိာ်ဝဲသပှၢ် ဒီး face စ့ၢ်ကီးလၢ MOU တဘျီလံဒီး ခဲကဲတဲဝဲကက့ၤစးထီၣ်တဲဝဲအသီတဘျီနာ်က့န့ၣ် တၢ်ဟူးတၢ်ဂဲၤတအိၣ်နီတမံၤဘၣ်. ကိးဘျီကိးဘျီလၢအပူၤကွံာ်န့ၣ် နကထံၣ်ဝဲဒၣ်လၢ ပမ့ၢ်တဲလၢအကဲ အဝဲ Pakistan ကျဲၤတၢ်လီၤ နထံၣ်လီၤ. မ့ၢ်အသုးခိၣ်ဧါ မ့ၢ်အကီၢ်ခိၣ်ဧါ ထီၣ်လီၤထီၣ်လီၤ လဲၤတဲလၢထံၣ်ထံၣ် အဟဲလၢတၢ်ကစီၣ်ပူၤလီၤ. ဒီးမ့ၢ် Oman မ့ၢ်အဝဲ Qatar နီၤ နထံၣ်လီၤ. ဘၣ်ဆၣ်သနာ်က့ နထံၣ်တၢ်ဟူးတၢ်ဂဲၤအိၣ်နီတပၤဘၣ်. တဂၤဂၤ နီၣ်ဂံၢ်တၢ နီၣ်ဂံၢ်ခံ ceasefire face to face တအိၣ်ဘၣ်. အအိၣ်ဒၣ်လၢ Trump န့ၣ် တဲဝဲဒၣ်လၢအဝဲ ပပတုာ်ဝဲဒၣ်တၢ်ခး ဒ်သိးလၢခဲကဲန့ၣ် ပကတဲသကိးတၢ်န့ၣ်လီၤ. ဘၣ်ဆၣ်န့ၣ် ကတဲသကိးတၢ်ကဲလဲၣ်ခဲကဲ ပှၤကျဲၤတၢ်တအိၣ်ဘၣ်, တဲသကိးတၢ်ကဲလဲၣ်ခၢၣ်စးတအိၣ်ဘၣ်, တၢ်ဟူးတၢ်ဂဲၤတအိၣ်နီတဘျီဘၣ်. အဃိန့ၣ် အါတက့ၢ်အမျးကယၤန့ၣ် အဝဲဒၣ်လၢအအိၣ်ဘှံးဘၣ်စၢၤလီၤ. အီၣ်ခုၣ်အီၣ်ကဘၣ်လီၤဘၣ်စၢၤသးလၢထံချံဖိမနုၤဖိဒီး ဟဲက့ၤဒါအသီတဘျီ ဖိစၢ်ကဲန့ၣ်မ့ၢ်န့ၣ် အဝဲန့ၣ် Trump တဲဝဲဒၣ်လၢကဲ နီၣ်ဂံၢ်တၢဘၣ်ဃးဒီး တၢ်ကစီၣ်ဟူထီၣ်သါလီၤဝဲဒၣ်လၢပှၤတဲဝဲဒၣ်လၢ ခဲကဲန့ၣ် အမဲရကၤန့ၣ် မ့ၢ်ခးဒံးခးဒံးခးဒံးဒီးခဲကနံၣ်န့ၣ် အဝဲအတၢ်စုတၢ်ဝဲၤအမျိာ်က့အ Patriot မနုၤမတၤသ့ၣ်န့ၣ် ကလီၤတကိးလီၤတကိးထီၣ်န့ၣ်လီၤ. ဘၣ်မနုၤလၢအမဲရကၤသူဝဲဒၣ်မျိာ်ချံ Patriot ကဘီယူၤမျိာ်ချံသ့ၣ်တဖၣ်န့ၣ် အဂ့ၤအပှ့ၤတအိၣ်လဲၣ်လဲၣ်လီၤ. အတသူ drone ဘၣ် နလဲၤကွၢ်အဝဲတ strike ဒ်သိး Iran ဘၣ်. Iran န့ၣ် အတၢ်လၢာ်စှၤနီၤ အဝဲပျၢ်ဝဲဒၣ်မျိာ်န့ၣ် ပူၤဖျဲးပူၤဖျဲးလီၤ. အဝဲသူတၢ်နၢၤဝဲဒၣ်လၢ drone န့ၣ် ဘ့ၣ်လၢကယၤကယၤဒီးအပှ့ၤဘၣ်သံလီၤ. ဒီးလၢနရၢဘၣ်ကွၢ်ဆၢၣ်မဲာ်ဒီးပျၢ်တၢ်ဒီး Patriot ချံပျဲၢ်ပျဲၢ်ပျဲၢ်န့ၣ် ဒ်သိးဘၣ်တိသဂၢၢ်ဒီး drone န့ၣ် အတၢ်တတၢ်ဘၣ်. အဃိန့ၣ်မ့ၢ်က့ၤကွၢ်လၢတၢ်လၢာ်ဘူၣ်လၢာ်စ့ၤန့ၣ် အဝဲအမဲရကၤဘၣ်ဒိ ဒီးကျိချံဒ်နခးဒ်အလီၤတကိးန့ၣ် အလီၤတံၢ်လံ နခးအါထီၣ်တမ့ၢ်ဘၣ်. သနာ်က့န့ၣ် လၢတၢ်ကစီၣ်ထီၣ်ကဲန့ၣ်အဖီခိၣ်န့ၣ်ဒီး ဟဲလီၤဒီဒူၣ်လၢတၢ်ကစီၣ်ပူၤနီၤ ဘၣ်ဆၣ်န့ၣ် ထဲကီၢ်ခိၣ် Donald Trump တဂၤလီၤ အဝဲဂ့ၢ်လိာ်ဝဲဒၣ်သမၢဝဲဒၣ်တမ့ၢ်ဘၣ်. ပှၤဟးတဲနၢ်ဆိဝဲဒၣ်အမဲရကၤကျိချံလီၤတကိးနီတဘျီ အိၣ်ဒီဒူၣ်ဒီထၢဝဲဒၣ် ပမ့ၢ်သးခးနာ်က့ ဖဲလဲၣ်ခးခးနာ်က့န့ၣ် ပတၢ်န့ၣ်တလၢာ်နီတဘျီဘၣ်. ဒ်ခးဒီးဒ်အါထီၣ်ကန့ၣ်မ့ၢ်န့ၣ် အဝဲန့ၣ်လံဒီးလံ သမူသကိးသ့ၣ်ဒီးပှၤလၢအနာ်တရၢၣ်ဒီးနာ်လီၤ. ဘၣ်ဆၣ်န့ၣ် ပမ့ၢ်က့ၤကွၢ်က့ၤ သမူသကိးသ့ၣ် နမ့ၢ်က့ၤ calculate က့ၤန့ၣ် အဒုးတၢ်ဟးဂီၤတမီၢ်အံၤဒီး ဒုးတၢ်အသီပှဲၤအံၤဒီး အဘၣ်သူအီၣ်ဝဲဒၣ်တၢ်စုတၢ်ဝဲၤသ့ၣ်တဖၣ်န့ၣ် အဃၢလဲၣ်လဲၣ်လီၤ. အလဲၤခး Iran တမ့ၢ်ခးဖိတဲ Iran ဘၣ်, ခးဝဲဒၣ်လၢမျိာ် ခးဝဲဒၣ်လၢဘိ ခးဝဲဒၣ်လၢတၢ်စုတၢ်ဝဲၤလၢအဃၢသူကဘီယူၤ ကဘီယူၤ ကဘီတၢ်ကဘီယူၤသ့ၣ်တဖၣ်န့ၣ်န့ၣ် အဂ့ၤလဲၣ်လဲၣ်လီၤ. အဝဲန့ၣ်န့ၣ် တမ့ၢ်တ dollar ခံ dollar ဘၣ်နီၤ. ဒီးနခးတၢ်တမီၢ်အံၤန့ၣ် သမူသကိးသ့ၣ် ပတဒွးလၢတၢ်ဒုးဆံခံသီလၢမူကီၢ်ဘၣ်, ပစးထီၣ်ဒွးဖဲ February နီၤ February 28 သီန့ၣ်လီၤန့ၣ် အဝဲခးဝဲဒၣ်ပျဲၢ်ပျဲၢ်လၢအိၣ်ဘှံးမ့ၢ်ဧါ, ခးခးခးပျဲၢ်လၢအိၣ်ဘှံးသနာ်က့န့ၣ် အကျိချံသ့ၣ်မနုၤသ့ၣ် အမျိာ်ချံသ့ၣ်လၢာ်ဖးသး, အဃိနီၤ ကဲဘၣ်ကနၣ်ထံစဲးဖိ ဘၣ်ထိၣ်ထံကၠီၤထံကၠီၤဝဲက့ၤလိက့ၤ calculate ဝဲဒၣ် စဲးပီကနၣ်စဲးဖိ တၢ်ပမ့ၢ်မၤဒ်က့က့အံၤ အပိၢ်စၢ်ယဲပှဲၤသီလဲၣ်န့ၣ်ဒီး ခဲကဲပ stock မ့ၢ်နီၤ ပမျိာ်ချံသ့ၣ်ဖဲန့ၣ် ပှၤဒွးနီၢ်ကနၤကဲ ကိးညါလၢပှၤတဲအီၤန့ၣ်နီၤ ပှၤတဲအီၤမ့ၢ်န့ၣ်ဒီး အဝဲခးဝဲဒၣ်တံၤတံၤဒ်ဘၣ်သ့ၣ်ခးဒီးဆူမဲာ်ညါနီၢ်ခံလါသၢလါန့ၣ် အတၢ်လီၤတကိးသ့ ကန့ၣ်မ့ၢ်န့ၣ်မ့ၢ်နီၤ, ဒီး အကီၢ်ခိၣ်ခံယီၤ အပှၤဟ့ၣ်ကူၣ်တၢ်ယီၤလၢလၢဘၣ်သုးခိၣ်သုးနၢ်လၢမၤတၢ်ဒုးသ့ၣ်တဖၣ်န့ၣ် တဲအီၤဒီးအတၢ်န့ၢ်ကီၢ်က့ ဃဲဖဲမုၢ်ညါန့ၣ်ဒီး ပတုာ်ညါဝဲဃဲ သနာ်က့န့ၣ် ဂီၤကါသးနီၤ ဘၣ်က့ၤဒိးက့ၤဘၣ်မူဃီလဲၣ် ဒ်သိးပတဲန့ၣ် အသ့ၣ်ညါဝဲဒၣ်လံ ပခးပသံၣ်ဂီၤ Iran တမီၢ်မီၢ်အံၤဒီး ပခးတၢ်သီပှဲၤအံၤဒီး အဝီပှဲၤအံၤဒုး လၢန့ၣ်ဒူၣ်န့ၣ် အိၣ်လီၢ်လီၢ်ဒီး အဃိန့ၣ် ပတၢ်တကွဲးအံၤဒုးတကဲထီၣ်လၢၤဘၣ် ပဘၣ်မၤလၢတကွဲး အဂၤတကွဲး ကန့ၣ်မ့ၢ်န့ၣ် အဝဲခဲက့နာ်က့န့ၣ် ဘၣ်က့ၤထိၣ်ထံကၠီၤထံဝဲဒၣ်န့ၣ်လီၤ. ကဲဖဲလၢတၢ်ကစီၣ်ဟူထီၣ်ဝဲဒၣ်လၢ မ့ၢ်အမဲရကၤဒုး ကျိချံ မျိာ်ချံ မ့ၣ်ပိၢ်မတၤသ့ၣ် လီၤစှၤပှဲၤဖျၢၣ်ဝဲဖှိၣ်ပျဲၢ်မျးကယၤန့ၣ် မတၤတဂၤဒွးဝဲဒၣ်စဲးပီကနၣ်လၢတၢ်လီၢ်ခံလဲၣ် မတၤတဂၤဒွးဝဲဒၣ်စဲးပီကနၣ်တၢ်လီၢ်ခံလဲၣ် မူကီၢ်သ့ၣ် Putin ဒီး Xi Jinping နီၤ Putin ဒီး Xi Jinping ဒုး Putin ဒီးတၢ်ရဲၣ်တၢ်ကျဲၤအိၣ် Xi Jinping ဒီးတၢ်ရဲၣ်တၢ်ကျဲၤအိၣ်ဒီး Taiwan နၤ အဃိသတးန့ၣ် အဝဲ တၢ်ဒုးလၢအဘံစံးဝဲဒၣ်လၢ Europe မုၢ်ထီၣ်လၢ Ukraine Russia တၢ်ဒုးလၢအဘံစံးဝဲဒၣ်လၢ Middle East ခဲက့န့ၣ် ပှၤလၢအကွၢ်ဟုၣ်တၢ်န့ၣ် Xi Jinping အဂၤ ပှၤလၢတသီၣ်တသဲဘၣ်တဂၤန့ၣ် အကဲဝဲဒၣ်တရူးနီၤ. ဘၣ်တဂ့ၤ ခုမုာ်ခုမုာ်ကွၢ်ကၠူၣ်ဒီး ခီၣ်ဆူလံ ဒွးကဲဖဲဖျၢၣ် ဒွးဝဲဒၣ်ဒုး ဘၣ်မ့ၢ်ဆၢကတီၢ်ဖဲလဲၣ် ကဘၣ်အိၣ်တ့ၢ်ဝဲဒၣ်ပှဲၤမျးကယၤလၢ ယကစးထီၣ်ဝဲဒၣ်ဒီး Taiwan လဲၣ် အဝဲန့ၣ်န့ၣ်လီၤ. ပှၤလၢအအိၣ်တၢ်လီၢ်ခံတူစဲးပီကနၤန့ၣ် အိၣ်ဒၣ်တရူးဒီး Putin န့ၣ်လီၤ. အဃိန့ၣ်ဒီး အဝဲအံၤဘၣ်ထီၣ်ထံၣ်ကၠီၤထံဝးဝးလီၤ မုၢ်ကီၢ်သ့ၣ် အမဲရကၤညါဒီး ကိးလီၤသးလၢ Guardian of the World ညါဒီး ဟုကယၤဟီၣ်ခိၣ်ဒီး မၤဟုကယၤလၢတပဲပဲလၢတပဲပဲ တနံၣ်နီတပဲပဲ တဝံၤနီတပဲပဲ တကဲထီၣ်ဘၣ် လၢမုၢ်ထီၣ်ဒီးဖဲန့ၣ် လၢမုၢ်ထီၣ်ခၢၣ်သးဖဲန့ၣ် လၢယူရိၤဒီးဖဲန့ၣ် အဝဲအံၤ သမူသကိးသ့ၣ်နီၤ တၢ်ကတိၤတထံၣ်လၢ Putin တဲဝဲဒၣ်လၢ တမ့ၢ်ဘၣ် ပှၤအမဲရကၤတဲဒၣ် နက့ၤကွၢ်အံၤတၢ်စုဆူၣ်တၢ်ဆူၣ် တနၢ်ဟူနီတဘျီလၢ ခးပှၢ်တၢၢ်တၢ်စုတၢ်ဝဲၤလီၤတကိး ခးပှၢ်တၢၢ်တၢ်စုတၢ်ဝဲၤလီၤစှၤ ခးပှၢ်တၢၢ် အဝဲဒၣ်တၢ်စုတၢ်ဝဲၤတအိၣ်လၢၤဘၣ် ဘၣ်ဃ့တဲက့ၤ ဘၣ်ဃ့ပတုာ်က့ၤတၢ်ဒုးတၢ်ယၤဒုးတဘၣ်ဘၣ်. အဃိန့ၣ် နမၤကဲတကဲထီၣ်ဘၣ် မဲာ်ဆှးယဲ ဒီးအတမ့ၢ်တၢ်မၤကဲစ့ၢ်ကီးဘၣ်ဒီး အမဲရကၤညါဒီး မ့မ့ၢ်လၢပှၤဂုၤပှၤဂၤပတဲတမံၤဒံးနီၤ အဝဲအံၤလၢဒုးဒုး Iran ဒီးကတၢၢ်ဟဲထီၣ်ကဲဒုးတကဲဘၣ် အဃိန့ၣ် Trump တဲဝဲဒၣ်တမ့ၢ်ဘၣ်နီၤ ပှၤကညီတဲနၢ်ဆိဒီး အနီၢ်ကီၢ်န့ၣ် အဟဲလီၤသပှၢ်တၢၢ် New York တၢ်ပံၤပူၤဝဲဒၣ်လၢဟံၣ်ဝါပူၤန့ၣ် တၢ်ကစီၣ်သ့ၣ်တဖၣ်န့ၣ် ဟဲဝဲဒၣ်န့ၣ် direct လၢဟံၣ်ဝါပူၤလီၤ. အဃိန့ၣ်ဒီးတကမၣ်ဘၣ် အဝဲ လၢတဲသကိးဝဲဒၣ်လၢတၢ်ဂ့ၢ်တခါအံၤဖျါဝဲဒၣ်လၢသုနၢ်ဟူဝဲဒၣ်အသိးမ့ၢ်နီၤ သုမ့ၢ်လဲၤဃုဖးလၢသုကစၢ်န့ၣ် သုကထံၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်နာ်က့န့ၣ် Trump တဲဝဲဒၣ်လၢပတၢ်ဒုးတလီၤစှၤဘၣ် နဘၣ်တဲကဲန့ၣ် နတဲန့ၣ် ထံဖိကီၢ်ဖိကမျၢၢ်န့ၣ် ကွၢ်ဆူၣ်နၤယဲ အတမ့ၢ်ထဲနဒုၣ်ဒါကွၢ်ဆူၣ်နၤဘၣ်ဒီး နသမူသကိးန့ၣ် ကွၢ်ဆူၣ်နၤယဲ နဒုၣ်ဒါလၢ နတတုၤဘၣ်ဒၣ်ဒီးဘၣ်ကျါန့ၣ် ကွၢ်ဆူၣ်နၤယဲအဃိန့ၣ် နဘၣ်ဟဲက့ၤဖံးဝဲဒၣ်လၢတၢ်မဲာ်ညါဒ်သိးလၢ က promote ထီၣ်က့ၤဝဲဒၣ်အထံအကီၢ်အတၢ်စုတၢ်ဝဲၤအဂီၢ်မ့ၢ်နီၤ ဘၣ်ဒီသဒၢသး တၢ်လၢနဘၣ်နၢ်ပၢၢ်န့ၣ် အဝဲတဲဝဲဒ်လဲၣ် ဘၣ်ဒီသဒၢဝဲဒၣ်အသးစ့ၢ်ကီးဒီး ဘၣ်ဒီသဒၢဝဲဒၣ်အမံၤလၤသၣ်ကပီၤစ့ၢ်ကီးန့ၣ်လီၤ. အ power မ့ၢ်နီၤ ဒီးခံထံၣ်တထံၣ်န့ၣ် တဲဝဲဒၣ်က့ၤ တဲဝဲဒၣ် Iran န့ၣ် ခဲခဲန့ၣ် ပခးအီၤ အတၢ်လိၣ်အိၣ်နီတတီၤလၢၤဘၣ် တလိၣ်ခးလၢၤဘၣ် ခီပညီအဝဲပတုာ်တၢ်ခးအိၣ်ခံသီသၢသီတၢ်ဘှံးတၢ်ဘှီၣ်န့ၣ်ဝဲဒၣ် တလိၣ်ခးလၢၤဘၣ်တဲဝဲဒၣ် အတမ့ၢ်ဝဲဒၣ်လၢတၢ်စုတၢ်ဝဲၤလီၤတကိးဘၣ် တဲဝဲဒၣ်လၢခဲခဲန့ၣ် အဝဲပခးဝဲသ့ၣ်န့ၣ် ဟးဂီၤလၢကၠီလံအဃိန့ၣ် ဘၣ်ဟဲက့ၤတဲဒၣ်လၢစီၤနီၢ်ခိၣ်မၤဝဲလၢ ထံရူၢ်ကီၢ်သဲး မ့ၢ်ဧါ တဲသကိးဝဲဒၣ်ထံရူၢ်ကီၢ်သဲး ဒီးတဲဝဲဒၣ်ခဲခဲန့ၣ် Iran နာ်က့န့ၣ် ပကဘၣ်ခးအီၤ ပကဘၣ်ခးအီၤနာ်က့န့ၣ် တၢ်လီၢ်တအိၣ်လၢၤလၢပကဘၣ်ခးအီၤလၢၤဘၣ်. ဒီး Iran နာ်က့န့ၣ် အဝဲသ့ၣ်အတၢ်လီၢ်တၢ်ကျဲတအိၣ်လၢၤလၢအကခးထီၣ်ဝဲဒၣ်မျိာ်လၢၤဘၣ်န့ၣ်လီၤ. အိၣ်တၢ်တခါအံၤ ယကနၣ်ကနၣ် ယကနၣ်ကနၣ် နၢ်ဟူလၢ Donald Trump တဲဝဲဒီး ကွၢ်လၢတၢ်အိၣ်သးနီၢ်ကီၢ်န့ၣ် အတလိၤလိာ်သးနီတစဲး အတဒ်သိးဘၣ် မူတကိးသ့ၣ် Trump ဟီန့ၣ်တဲဝဲဒၣ်ကဲန့ၣ် ဟးဂီၤဒီးလံ ဟးဂီၤဒီးသီဘျီလံနီၤ ဝဲဒၣ်ခဲခဲ Iran ဒီး ဟးဂီၤလၢကၠီလံ ဝဲဒၣ်အတၢ်လီၢ်တၢ်ကျဲတအိၣ်လၢၤလၢအဝဲသ့ၣ်ကခးထီၣ်မျိာ်လၢၤဘၣ်. ပအိၣ်ခိးကွၢ်ဒီးထံၣ်ဒီး တဲကဒီးဝဲဒၣ်ဖဲမုၢ်က ပဟဲက့ၤခးကဒီးအသီတဘျီသ့ၣ်ယၤ ကဲအမ့ၢ်ဟဲက့ၤခးဒီးသီတဘျီ ပကကွၢ်စ့ၢ်ကီးမ့ၢ် Iran ကခးဒီးမနုၤလဲၣ်. ပအိၣ်ခိးကွၢ်ဒီးထံၣ်ဒီးမ့ၢ် ဘၣ်မနုၤဃိလဲၣ် ခဲခဲအတဲဝဲဒၣ်လၢ Iran အတၢ်လီၢ်တၢ်ကျဲအစုကဝဲၤ တအိၣ်လၢၤလၢအကခးထီၣ်ဝဲဒၣ်မျိာ်အလီၢ်ကျဲဘၣ်န့ၣ်လီၤ. စံးတၢ်န့ၣ်ဘျဲးဖးလံ မ့မ့ၢ်တၢ်အူအီၣ်န့ၣ် ကဲဖးဆါလဲလဲလံ အပိၢ်စၢ်ကဲန့ၣ်မ့ၢ်မ့ၢ်နီၤ သနာ်က့ပအိၣ်ခိးကွၢ်လၢတဲဝဲဒၣ် အဝဲသ့ၣ်ဂီၤကၢ်ထီၣ်သးကက့ၤခးယါနီၤ အကက့ၤခးဝဲဒၣ်အလၢ်လၢ်အိၣ်အါစဲးဖိတမူတကိးသ့ၣ် မ့ၢ်တဲဝဲဒၣ်လၢကတဲတၢ်စီၤနီၢ်ခိၣ်န့ၣ် ပတထံၣ်ဝဲဒၣ်တၢ်ဟူးတၢ်ဂဲၤလၢ ပှၤတအိၣ်နီတဖုနီတဂၤလၢပထံၣ်ဖျၢဖျိအသးခဲခဲအံၤ ဒ်သိးလၢညါ Pakistan မၤဝဲဒၣ်ဘၣ် ခးထါနာ်က့ထဲန့ၣ်ညါဘၣ်နၢ်ဟူ ဒီးအဝဲ Iran တခီပၤန့ၣ်တဲဝဲဒၣ်လံနီၤ တဲဝဲဒၣ်လၢ There are no talk မ့ၢ်နီၤ there are no talk လီၤ ခဲခဲ underway တၢ်တဲအိၣ်နီတမံၤဘၣ်ခဲ အိၣ်လၢဒ်သိးပတဲန့ၣ် အိၣ်ပှၤစၢၤ အိၣ်ဘူးအိၣ်သါဒီး အဝဲအီၣ်လီၤပှၤစၢၤ ထံချံဖိမတၤဖိဒီးအိၣ်ဘူးအိၣ်သါလၢက့ၤခးဒၣ်သီဘျီပိၢ်စၢ်ကန့ၣ်မနုၤန့ၣ်လီၤ. တခါ ဒီးဖဲဖဲအံၤန့ၣ် တမူတကိးသ့ၣ် ဖဲလၢတၢ်ကစီၣ်ဟူထီၣ်သါလီၤဝဲဒၣ်လၢ မဟါကအု ကဲပတုာ်လံနီၤ ပတုာ်ခံသီအသၢသီန့ၣ် သိၣ်ပှ့ၤလီၤဒီးလံနီၤ သိၣ်တခါန့ၣ် လီၤထီၣ်လီၤထီၣ် depend on လၢတၢ်ဒုးတၢ်ယၤ ဒီးပတဲန့ၣ်မ့ၢ်နီၤ လီၤကဒီးဝဲဒၣ်ဖးဒိၣ်ညါနီၤ က့ၤလီၤကဒါလၢ က့ၤလီၤကဒါဝဲဒၣ်လၢ ခီပညီ 100 ဆူဖီလာ်မ့ၢ်နီၤ တတုၤလၢတပီၢ်ဆူဖီခိၣ်လၢၤဘၣ် ဘၣ်ခါခါန့ၣ် 90 ဘျဲၣ် ဘၣ်ခါ 80 ဘျဲၣ်ကန့ၣ် လီၤထဲထဲန့ၣ် ဘၣ်စံးဘျုးနီၤ မဟါထီၣ်တုၤလၢ 120 ညါ တပီၢ် 20 ညါ ဖဲအဝဲက့ၤခးလိာ်သးမဟါကအု ခံနွံထီၣ်မ့ၢ် 13 သီ 13 နၤခါန့ၣ်န့ၣ် ဒီးခဲခဲအဝဲလီၤကဒီးလံ လီၤလီၤလီၤဒီးခဲခဲန့ၣ် ဖုထြၢတဲဒီးဝဲလၢ ပကက့ၤခးဒီး အဆၢကတီၢ်ဖဲလဲၣ်န့ၣ် အဝဲက့ၤထီၣ်ဒီးလံ အဝဲအံၤ depend on လၢဒ်သိးပတဲန့ၣ် တခးနီၢ်ဆါလၢၤဘၣ် ထဲလၢကီၢ်ခိၣ်ဒီးထၢအီထီၣ်ကိာ်ပူၤလၢပကခးကဒီး အသီတဘျီဆၢကတီၢ်ဖဲလဲၣ်န့ၣ် အဝဲက့ၤထီၣ်ကဒီးဝဲဒၣ်န့ၣ်လီၤ. သနာ်က့န့ၣ် မူတကိးသ့ၣ် လၢကလံၤကျါဒ်ပတုာ်ဘၣ်စၢၤ ဘၣ်ဆၣ်န့ၣ် ပမ့ၢ်က့ၤကွၢ်ဝဲဒၣ်လၢထံဒ့စ့ခံဒ့စ့ လၢပကိးဝဲဒၣ် ဘၣ်အါမဒံးတတီၤ ဒီးလၢ Hormuz တတီၤန့ၣ် အတခုၣ်လီၤဒံးဘၣ် တဒုးဘၣ် တခးဘၣ် ဘၣ်ဆၣ်သနာ်က့ blockage မ့ၢ်နီၤ အမဲရကၤပတုာ်ဝဲဒၣ် Iran အကဘီ ဒီး Iran အသိၣ်မှံၤကဘီသ့ၣ်တဖၣ်န့ၣ် တမ့ၢ်ဘၣ် Iran အကဘီလၢထီၣ်လီၤဝဲဒၣ်လၢ Hormuz န့ၣ် ပံးဝဲဒၣ်ဒ်လီၤ. တၢ်တခါအံၤန့ၣ် Iran ဘၣ်ဖးဆါ ပံးဒ်အါ အသီဒ်အါ ဒ်လာ်ဒ်အါဒီးအဝဲ Iran ဘၣ်ဝဲဒၣ်ဒ်အါ ဘၣ်ဆၣ်သနာ်က့န့ၣ် Iran အီၤဒ်န့ၣ်နီၤ အဝဲအကျဲ ဂ့ၢ်ဂီၢ်အိၣ် ကအိၣ်ဘၣ်စၢၤဝဲဒၣ်တဘိလၢသူဝဲဒၣ်ပီၣ်လဲၣ် Caspian လၢ Ukraine လဲၤခးဝဲဒၣ်ကဘီ, ဘၣ်ဆၣ်နာ်က့န့ၣ် အတပှဲၤပူၤထဲန့ၣ်ညါဘၣ်. ပတဲဒ်သိးလၢတၢ်အီၣ်တၢ်အီတၢ်စုတၢ်ဝဲတၢ်လၢအဂၤန့ၣ် အဝဲသူဝဲဒၣ်ပှၢ်လၢ Caspian တဘိန့ၣ် ကသ့ဒံး, နာ်က့ခဲခဲန့ၣ် ဟူးထီၣ်ဒီးလၢ Ukraine ဒီးအဃိန့ၣ် Iran အဂီၢ်န့ၣ် တၢ်ပူၤဖျဲးတအိၣ်ဘၣ်. Caspian မ့ၢ်တစံး မ့ၢ်တပူၤဖျဲးဒီးဘၣ်န့ၣ် အဝဲန့ၣ် Iran န့ၣ် ဆူမဲာ်ညါ မ့ၢ်မၤသးက့မ့ၢ်နီၤ ကဲဖဲဖဲန့ၣ် အဒိအဒိမ့ၢ်နီၤ ခဲခဲန့ၣ် တၢ်ကစီၣ်တယာ်ကွၢ်ဝဲဒၣ်လၢ Ukraine န့ၣ် အမဲရကၤသူအီၤလီၤ. ဒီးအမဲရကၤမ့ၢ်သူအီၤဘၣ်ဖုးသပှၢ်တၢၢ်ဒီး အဝဲမ့ၢ်မၤဖဲန့ၣ် ခံပျၢ်သၢပျၢ်နီၤဘ့ၣ်ဘ့ၣ်ဒီး အဝဲမ့ၢ်ခးလီၤဒီးသးဒီး Iran ဖဲန့ၣ်ယါ, အဃိန့ၣ် Iran န့ၣ် အဝဲ အတၢ်လဲၤအထံကျဲ ပတဲမ့ၢ်သူအီၤဝဲဒၣ်ပှၢ်လၢကျဲထံကျဲလၢ Caspian ဒီးအတၢ်တအိၣ်လၢၤဘၣ်. ဒီးလၢအဝဲ Persia နီၤ လၢ Gulf လၢအအိၣ်ဝဲဒၣ်ဖဲ Persia Gulf လၢ ကျဲတဘိဃီလၢ Hormuz မ့ၢ်နီၤ အတၢ်တအိၣ်လၢၤဘၣ်န့ၣ် အတညီဘၣ် Iran နီၤ အတၢ်စံးတပျ့ၤဘၣ်. ဒီး ဒ်လဲၣ်ဒ်လဲၣ်ခဲခဲန့ၣ် blockage န့ၣ် အိၣ်ဒံးဝဲဒၣ်လီၤ လၢ အမဲရကၤကဘီထိၣ်ထီၣ်ဖီသးဖဲန့ၣ် ပံာ်တံၢ်ဒံးဝဲဒၣ် Iran ကဘီန့ၣ်လီၤ. တၢ်တခါန့ၣ် တဘၣ်ဃးဝဲဒၣ်လၢ အဝဲသ့ၣ်အိၣ်ဘှံးဝဲဒၣ်လၢတၢ်ခးတဘျီညါအံၤဘၣ်. ဒီးဘၣ်အါမးဒံးစ့ၢ်ကီးန့ၣ် တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်ပူၤကွံာ်48 နၣ်ရံၣ် Houthi ခးကဒီးဝဲဒၣ် Saudi Arabia ကဘီသၢဘ့ၣ်နီၤ, တဲဝဲဒၣ်လံလဲၤတဂ့ၤ, မ့ၢ်လဲၤဒီးယခးနၤလီၤ. ဒီးလၢတဂၤတလဲၤမၤကၢ်လီၤ ဘၣ်လဲၤဆါသိဒီးနီၤ, အဃိန့ၣ်လဲၤဒီးဘၣ်ကဒီးလီၤ. အဃိန့ၣ်ဆူမဲာ်ညါမ့ၢ်လဲၤကဒံး လဲၤကန့ၢ်ဒၣ်, အဃိန့ၣ်ခးနၤခးယၤခးလီၤသး အဝဲခး Houthi နာ်က့န့ၣ် ခးကၠီဝဲဒၣ် Saudi Arabia တၢ်ပာ်ကီၤသိလီၢ်သ့ၣ်မနုၤသ့ၣ်ဒ်သိးပတဲတသိးမ့ၢ်နီၤ, အဝဲအံၤလၢဘၣ်အါမးဒံးလၢပီၣ်လဲၣ်ဂီၤတကဆူးဒီး သနာ်က့ထဲဒၣ် Saudi Arabia လီၤ Houthi ခးဝဲဒၣ် မ့မ့ၢ်ကဘီလၢအဂုၤအဂၤသ့ၣ်တဖၣ်န့ၣ်ဒ်န့ၣ် တခးဘၣ်. ဒီးဒ်န့ၣ်အသိးလီၤ လၢထံဒ့စ့ Hormuz Strait နာ်က့န့ၣ် ထဲဒၣ် Iran ကဘီလီၤ. အမဲရကၤတြီဝဲ ဒီးအမဲရကၤနာ်က့န့ၣ် Iran နာ်က့န့ၣ် ထဲဒၣ်လၢအဝဲ အမဲရကၤကဘီ အမဲရကၤသိၣ်မှံၤကဘီလီၤ ခးဝဲဒၣ် တရူးကဘီလဲၤအ့စ့လီၤ. ပှၤလၢအတဲလီၤသးဘၣ်နၢ်ဘၣ်နၢ်လၢတကဲဝဲဒၣ် Iran ဒုၣ်ဒါသ့ၣ်တဖၣ်န့ၣ် လဲၤန့ၣ် တရူးန့ၣ်လဲၤသ့ ထဲဒၣ်လၢ Iran ကဘီ ဒီး Iran ဒုၣ်ဒါသ့ၣ်တဖၣ်န့ၣ် အဝဲ အမဲရကၤ block ဝဲဒၣ် ဒီးထဲဒၣ်လၢအမဲရကၤအကဘီ ဒီးအမဲရကၤသိၣ်မှံၤကဘီသ့ၣ်တဖၣ်န့ၣ် Iran block ဝဲဒၣ်ဒီး မ့ၢ်တကနၣ်ဘၣ်ဒီးခးဝဲဒၣ်ဒ်န့ၣ်အသိးမ့ၢ်နီၤ. အဝဲအံၤလၢ ဒ်သိးပတဲန့ၣ်နီၤ air strike န့ၣ်အိၣ်ဘှံး သနာ်က့ ပက့ၤကွၢ်လၢထံဒ့စ့န့ၣ် တအိၣ်ဘှံးဘၣ်. ဒီးတၢ်ကဘၣ်က့ၤအိးထီၣ်က့ၤဝဲဒၣ် ပိစၢ်ကဲလဲၣ်န့ၣ် တၢ်ကဘၣ်တဲ ခဲခဲအံၤန့ၣ် သမူသကိးသ့ၣ် နကမၤဝံၤဝဲဒၣ်တၢ်ဒုးလၢ Middle East ခဲခဲအံၤန့ၣ် အတမ့ၢ်လၢၤတထဲ နကဘၣ်တဲတၢ်မနုၤတခုၣ်ဒီး Iran တခါလၢၤဘၣ်. အဝဲ Iran ဝံၤဘျီဒ်န့ၣ် ဘၣ်တဲကဒီးဒီး Houthis ကဒီးဒ်ခဲခဲ ဒီးပတဲပီၣ်လဲၣ်ဂီၤတမ့ၢ်နီၤ. အဝဲဘျးလီၤအသးဒ်သိးပတဲန့ၣ် တၢ်ဒုးအခီၣ်ဒ့အါထီၣ်ကဒီးဝဲဒၣ်အသီတပၤခံပၤလၢ Houthis ဒီး Saudi Arabia အဃိန့ၣ်ကဲ Iran ဟီဒ်န့ၣ် မ့ၢ်တဲလီၤဝဲဒၣ်အ proxies လၢ Houthi န့ၣ် ပတုာ်အီၤလၢဒုးမ့ၢ်ပတုာ်အီၤတဝံၤလီၤ. ဒီးလၢဒုးမ့ၢ်ပတုာ်အီၤ ယပြဿနာအိၣ်ဒီးဒီး အဝဲ Saudi Arabia ဒီးမၤဒ်ကျိၤဒ်ကျဲ မၤထီၣ်ဖဲန့ၣ်တဖှဲးဒီးတကဲထီၣ်ဘၣ်. အဃိန့ၣ် ခဲအံၤတၢ်တဲသကိးလၢအကီဒိၣ်မးထဲတပတီၢ်န့ၣ်တဝံၤဘၣ်န့ၣ် ခဲအဝဲလဲၤအါထီၣ်ဒီးစုဒုခီၣ်ဒ့အသီတပၤန့ၣ် ကဘၣ်လဲၤဘျးထီထီၣ်ဒီးအသး မ့ၢ်တဲလံဘၣ်တဲတပတီၢ်ဝံၤ ဘၣ်တဲခံပတီၢ် လၢကဝံၤဝဲဒၣ်ခဲလၢာ်ခဲဆ့လၢ Middle East န့ၣ် အိၣ်ခိးကွၢ် သမူသကိးသ့ၣ်နီၤ. အဃိသတးန့ၣ်နီၤ ထံကီၢ်လၢအိၣ်ဝဲဒၣ်လၢ Persia နီၤ ထံကီၢ်လၢကဲဝဲဒၣ် Arab အိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် မုၢ်လၢ်ဝဲဒၣ်တၢ်ဒုးကဝံၤ ဘၣ်ဆၣ်န့ၣ် တၢ်ဒုးကဝံၤအဖိစၢ်ခါဖဲလဲၣ် အဝဲသ့ၣ်တသ့ၣ်ညါလီၤတံၢ်လီၤဆဲးစ့ၢ်ကီးဘၣ်န့ၣ်လီၤ. အန့ၣ်တခါသမူသကိးသ့ၣ်လၢပတဲဘၣ်န့ၣ်လီၤသးမ့ၢ်နီၤ အိၣ်ခိးကွၢ်ဒီးထံဒီး အဝဲအံၤဒီးလၢပတဲဘၣ်သးတၢ်ကစီၣ်တဘိနီၤ ယကွၢ်လီၤဒီး ယကွၢ်ဘၣ်ယတဲဒၣ်ဒ်လၢာ်ထီၣ်လံ ပကထံၣ်လိာ်သးလၢတၢ်ကစီၣ်ခံဘိတဘိနီၤ တၢ်ဘျုးလီၤ.